မၤတၢ်ဟူးတၢ်တူၢ်လၢအဝံၤဒီး ကသူဝဲပှၤလၢတၢ်ဖးအါမၤနၢၤတၢ် FPTP သနူတကးဘၣ် ကသူစ့ၢ်ကီးဝဲ PR သနူအဂ့ၢ် သုးကီၣ်ကးခိၣ်တဲဝဲလီၤ. ဖဲလါမၢ်ၡး 25 သီနံၤ မၤဝဲသုးကီၣ်ကးတၢ်အိၣ်ဖှိၣ်လၢနေပြည်တော်ကတီၢ် သုးကီၣ်ကးအခိၣ် မင်းအောင်လှိုင် တဲလီၤဝဲဒ်န့ၣ်န့ၣ်လီၤ. တုၤန့ၣ်ဆူထံကီၢ်တၢ်စိတၢ်ကမီၤ သုးကီၣ်ကးပၢတၢ်ခံနံၣ်အတီၢ်ပူၤ ဆိကမိၣ်ဝဲလၢကမၤတၢ်ဟူးထၢဘၣ်ဆၣ် မ့ၢ်လၢ COVID တၢ်ဆါတၢ်ဘၣ်ကူဘၣ်ဂာ်ဝံၤသီကတီၢ်ဒီး ကမၤတၢ်ဟူးထၢအဂီၢ် လိၣ်ဘၣ်တၢ်ဂၢၢ်တၢ်ကျၢၤအဃိ မၤဝဲတန့ၢ်ဘၣ်အဂ့ၢ် သုးကီၣ်ကးအခိၣ် မင်းအောင်လှိုင် တဲဝဲန့ၣ်လီၤ. ပာ်ထီၣ်တၢ်ဂ့ၢ်လၢတၢ်ဖးစရီအဃိဝံၤ သုးကီၣ်ကးလၢဟံးန့ၢ်တၢ်စိတၢ်ကမီၤအံၤ တယာ်လီၤဃာ်ဝဲလၢကမၤတၢ်ဟူးထၢဖဲလါဒံၣ်စ့ဘၢၣ် 3 နွံတနွံ, 4 နွံတနွံ, လါယနူၤအါရံၤအဆိကတၢၢ်တနွံဒီး 2 နွံတနွံအပူၤအဂ့ၢ် တဲဝဲန့ၣ်လီၤ. တၢ်ဟူးထၢန့ၣ် ကမၤဝဲအပတီၢ်တုၤလၢကဲထီၣ်ဝံၤ ကကဲထီၣ်အဂီၢ် တၢ်ကမၤထွဲဝဲအဂ့ၢ်ဒီး ကျိၣ်စ့တၢ်လဲၤဘူးလဲၤစ့အါဘၣ်ဆၣ် ကဖိးမံလိာ်သးဒီးထံကီၢ်ဝံၤ တၢ်မၤကဘျံးကဘျၣ်တၢ်ဖးသူတန့ၢ်အဂီၢ် ကမၤဝဲခီဖျိလၢ electronic voting machine အဂီၢ် အိၣ်ကတီၤဆိသးအဂ့ၢ်စ့ၢ်ကီးတဲဝဲန့ၣ်လီၤ. လါယနူၤအါရံၤအပူၤ လိၣ်လၢကမၤတၢ်ဟူးထၢတုၤလၢကဲထီၣ်လိၣ်ထီၣ်ဝံၤ ထံရူၢ်ကီၢ်သဲးပၣ်တံၣ်တဖၣ်စ့ၢ်ကီး နုာ်လီၤတၢ်ဟူးထၢကန့ၢ်အဂီၢ် ဒ်တၢ်ဘျၢသဲစးအိၣ်အသိး ဟ့ၣ်ဃာ်ဝဲတၢ်ဘျၢအဂ့ၢ် သုးကီၣ်ကးခိၣ်တဲဝဲလီၤ. ဘၣ်ထွဲဒီးတၢ်ဟ့ၣ်ဆိတၢ်ဖးတၢ်ဂ့ၢ်စ့ၢ်ကီး ဒ်ထံဂုၤကီၢ်ဂၤမၤဝဲအသိး ဃုသ့ၣ်ညါဝဲဝံၤ တၢ်ဟူးထၢလၢသုးကီၣ်ကးကမၤဝဲအံၤ ဒ်သိးကကဲထီၣ်တၢ်ဟူးထၢလၢအိၣ်ဒီးတၢ်သဘျ့ တၢ်တီတၢ်တြၢ်ဒီး လၢတအိၣ်ဒီးတၢ်မၤကဘျံးကဘျၣ်တၢ်ဖးအဂီၢ် တၢ်ဘၣ်ရဲၣ်ကျဲၤကတီၤဆိဝဲအဂ့ၢ်စ့ၢ်ကီးတဲဝဲန့ၣ်လီၤ. သုးကီၣ်ကးအခိၣ်န့ၣ် ပူၤကွံာ်တၢ်ဟူးထၢအပူၤ သုးတ့ၢ်ဝဲ FPTP ပှၤလၢတၢ်ဖးအါမၤနၢၤတၢ်သနူတကးဘၣ် ဒီကလုာ်ဘျီၣ်ဒိၣ်ဒီး ကီၢ်ခီဘျီၣ်ဒိၣ်တဖၣ်အပူၤ သူဝဲ PR သနူကန့ၢ်အဂီၢ်စ့ၢ်ကီး တယာ်လီၤဃာ်ဝဲအဂ့ၢ် ပှၤခဲလၢာ်အၢၣ်လီၤတူၢ်လိာ်ဆၢတဲာ်ဝဲမ့ၢ်ဝံၤန့ၣ် ကဟ့ၣ်ဒုးသ့ၣ်ညါထံကီၢ်ဒီတဘ့ၣ်ဝံၤ ကမၤဝဲဒိၣ်ဒိၣ်မုၢ်မုၢ်အဂ့ၢ်စ့ၢ်ကီးတဲဝဲန့ၣ်လီၤ. လၢခီကီၢ်ဒီးကီၢ်စဲၣ်တဖၣ်အပူၤ ကမၤဝဲလၢ EVM ကဟၣ်တဖၣ်အဃိ လၢတၢ်ဆၢကတီၢ်ဖုၣ်ပူၤ တၢ်ဟ့ၣ်တၢ်ဖးန့ၢ်ဝံၤ တသီခံသီအတီၢ်ပူၤ တၢ်ပာ်ဂၢၢ်ပာ်ကျၢၤတၢ်ဖးစရီသ့ တလါအတီၢ်ပူၤ ကီၢ်ဆၣ်လၢတၢ်မၤတၢ်ဟူးထၢန့ၢ်တဖၣ်အပူၤ တၢ်ဟူးထၢကဝံၤဝဲသ့အဂ့ၢ်စ့ၢ်ကီးစံးဝဲန့ၣ်လီၤ. ဒီကလုာ်တၢ်ဃူတၢ်ဖိးတၢ်တၢၣ်ပီၣ်ကီၣ်ကး NUCC ဒီး ဒီကလုာ်ဃူဖိးပဒိၣ် NUG တဖၣ်တခီ တၢ်ဟူးထၢအယီၢ်ဘျးလၢသုးအၢသီတဖုအံၤ မၤဝဲမ့ၢ်န့ၢ်ဘၣ်ဆၣ် နွံတၢ်ပၢၢ်ဆၢတမ့ၢ်တပတုာ်ကွံာ်အသးအသိး တမ့ၢ်စ့ၢ်ကီးကီၢ်ပယီၤတၢ်သဘံၣ်သဘုၣ် ကျဲဟးထီၣ်ဘၣ်အဂ့ၢ် ထိၣ်ထီၣ်သဃၢၤတၢ်ဘိးဘၣ်ရၤလီၤန့ၣ်လီၤ.